ပှၤကဖျီသးနၤ, ပှၤတ့ထီၣ်ကကနၤနၤလီၤ ကဖျီသးက့ၤ, ပထံၣ်န့ၢ်ကီးလီၤဝါတဂၤ, မံတန့ၢ်အီၣ်တဝံၣ် အီၣ်မ့ၤဒီးဟဲပာ်လီၤဖဲစပွဲခိၣ်အံၤ ဆ့ၣ်နီၤကွၢ်လီၤဒီးကီးလီၤဝါ, ကဖျီသးဒီးကီးလီၤဝါ ပာ်တဲတီဒီးကီးလီၤဝါပလံးတဂၤ, ဒီးကီးလီၤဝါဟးဖီၣ်ဝဲတလံၢ်, မၤလဲၣ်, တၢ်ပှီၢ်သးလဲၤလိၤလီၤဝဲန့ၣ်, ဘံၣ်ခွ့ဘံၣ်ခွ့က့ၤဒီး, တဘၢန့ၣ်နၤ, တၢ်ကစၢ် လူၤဃုဝဲလၢ Facebook လဲၤလိၤလီၤ, ပှၤထံၣ်န့ၢ်ဝဲတဂၤလီၤ ဝဲန့ၣ်ဒ်သိးအမံဘူၣ်ခီးဘၣ်သုတဖျါတဂ့ၤဝဲန့ၣ်ဒီး, ဝဲဒၣ်ဂုာ်ကျဲးစၢးမၤဘၢဝဲအမံဘူၣ်ခီးလီၤ. အမ့ၢ်ကွၢ်ဝဲဒၣ်အမံဘူၣ်ခီးဘၣ်အိၣ်တဘျုးယဲၢ်ဒၣ်လၢယဲၢ်လီၤ. ကစၢ်ဆိကမိၣ်သးလၢ 15 နံၣ်တၢ်ဒၣ်လီၤမၤတဘၣ်. မၤဃံသးဘၣ်ဆၣ်န့ၣ် ကီၢ်ပူၤလၢတလုၢ်